မဆါအ့ဖြ့ၣ်လါထီၣ် 14 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်အဝ့ၢ်ဖီခိၣ် သုးမီၤစိရိၤအခလရ 275 အသုးတၢ်လီၢ်ကဝီၤန့ၣ် အ့ဖြ့ၣ်လါထီၣ် 11 သီစးထီၣ် KNU KNLA ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤအပှၤသုးဖိအိၣ်လၢကီၢ်ကရ့ၣ်အဝ့ၢ်ဖီခိၣ် အသုးတၢ်လီၢ်ကဝီၤအပှၤသုးဖိ 100 လၢအဘျဲၣ် ဟဲထီၣ်ဒီးထးသိလ့ၣ် ဖီသိလ့ၣ်သ့ၣ်တဖၣ် အိၣ်ပသ့ၣ်ညါဘၣ်န့ၣ်လီၤ. အသုးကဟဲထီၣ်မၤစၢၤတၢ် အသုးသိလ့ၣ်သ့ၣ်တဖၣ်န့ၣ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ် အတၢ်ခိးဒုးအီၤလၢကျဲတၢ်လီၢ်ကဝီၤတတီၤလၢ အ့ဖြ့ၣ်လါထီၣ် 11 သီဒီးစးထီၣ် တုၤလၢအ့ဖြ့ၣ်လါထီၣ် 13 သီအနံၤ သုးမီၤစိရိၤပှၤသုးဖိသံကွံာ်အဂၤ 30 ဒီး အတ့ၢ်သိလ့ၣ်တစိၤ ဖီသိလ့ၣ်တစိၤ ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိဟဲခးစၢၤလီၤတၢ်လၢ ကဘီယူၤအဃိ ကီၢ်ကရ့ၣ်အဝ့ၢ်ဖီခိၣ် မၤမၤယွၤသ့ၣ်အသဝီ သဝီဖိအပိာ်မုၣ်သၢဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိလၢဟဲထီၣ်မၤစၢၤတၢ် အသုးသိလ့ၣ်ဒီးအပှၤသုးဖိသ့ၣ်တဖၣ်န့ၣ် ဟဲတုၤလၢကီၢ်ကရ့ၣ်ကီၢ်ဆၣ် ကီၢ်နွဲၣ်သဝီအဖုကရၢ ယွၤသ့ၣ်ကီအသဝီကပၤ အၡါကျဲမုၢ်ဖးဒိၣ် အဖီခိၣ်ကစၢၢ်ခီၣ်ထံးတၢ်လီၢ်ကဝီၤတုၤလၢန့ၣ်ပသ့ၣ်ညါဘၣ်န့ၣ်လီၤ. အ့ဖြ့ၣ်လါထီၣ် 12 သီအနံၤ ကီၢ်ကရ့ၣ်ဝ့ၢ်ဖီခိၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤ အပှၤသုးဖိ 200 ဟဲစိာ်ကျိဒီးကျိချံဝၣ်သၣ်လၢ KNDO သုးရ့ၣ် 6 အပှၤသုးဖိ, ကလီၢ်သုးကျိၤအပှၤသုးဖိ, ကျားဖြူသုးကျိၤ 3 အပှၤသုးဖိ, Lion Battalion အပှၤသုးဖိ, တလၢအသုးဒ့ AD အပှၤသုးဖိ, တလၢတၢ်ပူၤဖျဲးအသုးမုၢ် MLA အပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၢ်တၢ်လီၢ်ကဝီၤ အကိးညါပူၤအဃိ ဟဲဝဲနုာ်တၢ်ကပီၤအဃိ ဘၣ်တၢ်မၤစၢၤအီၤလၢကျိၣ်စ့သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ကၠဲးထိၣ်အဝ့ၢ်ဖီခိၣ် သရၣ်ရူလီၢ်ကဝီၤ အ့ဖြ့ၣ်လါထီၣ် 13 သီ မုၢ်ဃ့ၢ်လီၤ 1 နၣ်ရံၣ် 36 မံးနံးဆၢကတီၢ် PDF သုးရ့ၣ် 7805 သုးကျိၤ 4 UG အပှၤသုးဖိတၢ်လဲၤကွံာ်လၢမ့ၣ်ပိၢ်တဖျၢၣ်ဒီး သုးမီၤစိရိၤအဖီလာ် ဝၤမၤတၢ်ဖိဟဲထီၣ်ရူ သ့ၣ်တဖၣ်အသိလ့ၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် ဆၣ်ကဆီတခီပၤ သံတွဲကီၢ်ဆၣ် အ့ဖြ့ၣ်လါထီၣ် 13 သီ ဂီၤခီ 6 နၣ်ရံၣ်ဒီးတုၤလၢ 6 နၣ်ရံၣ်တခီအဆၢကတီၢ် သံတွဲဒီး ရွှေလီ အကဆူး စယိၣ်အသဝီလီၢ်လံၤ အကိးညါပူၤ သုးမီၤစိရိၤပှၤသုးဖိဒီး ရခၢၣ်အသုးမုၢ်ပှၤသုးဖိကဆူး တၢ်ဒုးကဲထီၣ်အိၣ်ဒီး သုးမီၤစိရိၤပှၤသုးဖိတခီပၤခးလီၤတၢ်လၢကျိဖးဒိၣ် ဒီး drone သ့ၣ်တဖၣ်အဃိ AA ပှၤသုးဖိတခီပၤဘၣ်ဒိဘၣ်ထံးအသံတနီၤအိၣ်ပသ့ၣ်ညါဘၣ်န့ၣ်လီၤ. AA ပှၤသုးဖိ ဒီးသုးမီၤစိရိၤပှၤသုးဖိအကဆူး တၢ်ဒုးကဲထီၣ်တုၤလၢသံတွဲကီၢ်ဆၣ် အမံဒိၣ် ငပလံၤပီၣ်လဲၣ်ကနူၤထံးတၢ်လီၢ်ကဝီၤတခီပၤလံဒီး တၢ်ဒုးတဘျီအံၤကဲထီၣ်ဖဲရခၢၣ်ကီၢ်စဲၣ် ဆၣ်ကဆီတခီပၤ တၢ်ဒုးအမဲာ်သၣ်လဲၤအါထီၣ်အိၣ်ပသ့ၣ်ညါဘၣ်န့ၣ်လီၤ. သင်္ကြန်အဆၢကတီၢ် AA ပှၤသုးဖိတခီပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်လၢရခၢၣ်ကီၢ်စဲၣ်လီၢ်ကဝီၤအကိးညါပူၤ အပှၤသုးဖိသုးတၢ်လီၢ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ကထီၣ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ ကပာ်လီၤတၢ်စုတၢ်ကဝဲၤအဂီၢ်န့ၣ် အဝဲသ့ၣ်ဟ့ၣ်ဝဲတၢ်ပလီၢ်အိၣ်ပသ့ၣ်ညါဘၣ်န့ၣ်လီၤ. အရ့ဒိၣ်လီၢ်ကဝီၤလၢ စစ်တွေ, ကျောက်ဖြူ, တောင်ကုတ်, အမ်း ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤအသုးရ့ၣ် သုးလီၢ်ခၢၣ်သးတၢ်လီၢ်ကဝီၤ အသုးတၢ်လီၢ်ကဝီၤသ့ၣ်တဖၣ်ခဲလၢာ်န့ၣ် ကပာ်လီၤတၢ်စုတၢ်ကဝဲၤလၢအဆိန့ၣ် AA ပှၤသုးဖိဟ့ၣ်အီၤတၢ်ပလီၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် သုးမီၤစိရိၤအခမရ 561 သုးရ့ၣ်အသုးတၢ်လီၢ်ကဝီၤဒီး ဘီဒံကၠၣ် သုးမီၤစိရိၤအပှၤသုးဖိခီတၢ်လၢတိခိၣ်ထီၣ်တၢ်လီၢ်ကဝီၤန့ၣ် အ့ဖြ့ၣ်လါထီၣ် 12 သီ ဂီၤခီအဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone ခံဂီၤအိၣ်ပသ့ၣ်ညါဘၣ်န့ၣ်လီၤ. ဟါခီအဆၢကတီၢ်ဒီးမုၢ်နၤခီအဆၢကတီၢ် သုးမီၤစိရိၤအခမရ 561 သုးရ့ၣ်အသုးတၢ်လီၢ်ကဝီၤ ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone လွံၢ်ဂီၤအိၣ်ဒီး အ့ဖြ့ၣ်လါထီၣ် 13 သီ ဂီၤခီအဆၢကတီၢ် သုးမီၤစိရိၤအခမရ 561 သုးရ့ၣ်သုးတၢ်လီၢ်ကဝီၤကိးညါပူၤ ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone ခံဂီၤဒီး ဘီဒံကၠၣ် တိခိၣ်ထီၣ် သုးမီၤစိရိၤပှၤသုးဖိကွၢ်သူၣ်ဒီသးတၢ်လီၢ်ကဝီၤန့ၣ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone တဂီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မ့ၢ်ကီၢ်ရ့ၣ် PDF ပာ်ဖှိၣ်သုးကျိၤ 1 ADF drone အပှၤသုးဖိတ့ၢ်လီၤဝဲမ့ၣ်ပိၢ်ဒုးဝဲဒီး သုးမီၤစိရိၤပှၤသုးဖိတခီပၤဘၣ်ဒိဘၣ်ထံးန့ၣ် ဘၣ်တၢ်ဃုသ့ၣ်ညါဖဲမုၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယၤဒီးကီၢ်ဆၣ် အ့ဖြ့ၣ်လါထီၣ် 13 သီ ဟါခီ 4 နၣ်ရံၣ်ဆၢကတီၢ် မလဲသၣ်အသဝီ ကၣ်ယ့အသဝီ ညၣ်ပၣ်သၣ်အသဝီ သဝီသပဲာ်ကိးညါပူၤ သုးမီၤစိရိၤအသုးကဘီယူၤလွံၢ်စိ ဟဲတ့ၢ်လီၤမ့ၣ်ပိၢ်ဒီး အဝဲသ့ၣ်တ့ၢ်လီၤဝဲမ့ၣ်ပိၢ်အရ့ဒိၣ်ကတၢၢ်လၢတၢ်ဆါဟံၣ်ဒီး တၢ်သိၣ်လိကၠိလီၢ်ကဝီၤကိးညါပူၤအဃိ တၢ်ဆါဟံၣ်လီၢ်ကဝီၤ ကသံၣ်သရၣ်တဂၤ ဘၣ်ဒိသံကွံာ်ဒီး လီၢ်ကဝီၤကိးညါပူၤ တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. အ့ဖြ့ၣ်လါထီၣ် 12 သီအနံၤ ကၠဲၣ်ဖၠူၣ်အသဝီ တၢ်ဒုး ကဲထီၣ်အဆၢကတီၢ် သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါမးဒီး PDF ပှၤသုးဖိတခီပၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် မ့ၢ်ကကူစါယါဘျါအသးလၢတၢ်ဆါဟံၣ် မ့တမ့ၢ်ဘၣ်ဒီး ဘၣ်တၢ်ကပာ်အီၤလၢတၢ်သိၣ်လိကၠိတၢ်လီၢ်ကဝီၤ တၢ်ကကူစါယါဘျါကအိၣ်အဃိ သုးမီၤစိရိၤပှၤသုးဖိတခီပၤဟဲတ့ၢ်လီၤဝဲ မ့ၣ်ပိၢ်လၢကဘီယူၤဒီးဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် သုးမီၤစိရိၤပှၤသုးဖိသ့ၣ်တဖၣ် အသုး MI17 ကဘီယူၤဟဲတ့ၢ်လီၤဝဲ ဟဲပာ်လီၤဝဲအပှၤသုးဖိအိၣ်အဂီၢ်ဂီၢ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် အ့ပလါထီၣ် 12 သီအနံၤ မီၣ်ယွၤကီၢ်ဆၣ်တခီပၤ နီၣ်ဂံၢ် 929 သုးတၢ်လီၢ်ကဝီၤကလဲၤထီၣ်လၢယၤရီကီၢ်ဆၣ် နီၣ်ဂံၢ် 10 သုးတၢ်သိၣ်လိကၠိတၢ်လီၢ်ကဝီၤ လဲၤဆှၢန့ၢ်ဝဲဒၣ် တၢ်သိၣ်လိ ကထီၣ် သုးတၢ်သိၣ်လိသီ အဂၤ 250 အသုးသိလ့ၣ်န့ၣ် တုၤဖဲကၠီဖၠူၣ်အသဝီအကပၤ PDF ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤအဃိ သုးမီၤစိရိၤပှၤသုးဖိတခီပၤအသုးခိၣ်တဂၤဒီး ကထီၣ်တၢ်သိၣ်လိသုးဖိအဂၤ 20 သံကွံာ်ဒီး ဘၣ်ဒိဘၣ်ထံး 15 ဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအသုးသိလ့ၣ်သၢစိဘၣ်ဒိဟးဂီၤကွံာ်န့ၣ်လီၤ. သုးမီၤစိရိၤအပှၤသုးဖိ အသုးခိၣ်ဒိၣ်ခိၣ်ခံတဂၤ, သုးခိၣ်ယီၤဒိၣ်တဂၤ, သုးခိၣ်ယီၤတဂၤဒီး ဘၣ်ဃးလၢ အကစၢ်သိပ္ပံတခီပၤတဂၤ, ဒီးသုးတၢ်သိၣ်လိ ကထီၣ်တၢ်သိၣ်လိသီ 45 ဂၤဖီၣ်န့ၢ်ဝဲအကဲအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိန့ၣ် မၤန့ၢ်ဝဲကျိအကလုာ်ကလုာ်နွံခိၣ်, ကျိချံအကလုာ်ကလုာ် 5500 ဒီး မ့ၣ်ပိၢ်အကလုာ်ကလုာ်အပျဲၢ် 80, RPG7 drone မ့ၣ်ပိၢ်အပျဲၢ် 10, ဘၣ်တၢ်ဒီးမ့ၣ်ပိၢ်အကလုာ်ကလုာ်အပျဲၢ် 70, jammer စဲးတဖျၢၣ်, ကျိချံဒၢနွံခါ detonator အဘိ 50, ကျည်ကာခိၣ်ကူၣ်သၢဖျၢၣ်, ခီၣ်ဖံးအခိၣ် 20, equipment တခါ, ဝၤဝံထၢၣ်တဖျၢၣ်, file ဒွဲ 88 file အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မီၣ်ယွၤကီၢ်ရ့ၣ် သုးရ့ၣ် 6, သုးရ့ၣ် 19, သုးရ့ၣ် 24 အပှၤသုးဖိ, မီၣ်ယွၤကီၢ်ရ့ၣ် commando အပှၤသုးဖိ, မီၣ်ယွၤကီၢ်ရ့ၣ် ကျိဖးဒိၣ်အဖုကရၢအပှၤသုးဖိ, ယၤရီကီၢ်ဆၣ် ပကဖ အပှၤသုးဖိ, ယၤရီကီၢ်ဆၣ် လီၢ်ကဝီၤ 11 ပကဖ အပှၤသုးဖိ, မဲၣ်ထံလးကီၢ်ရ့ၣ် သုးရ့ၣ် 2 ပှၤသုးဖိ, တကိ 4 LPDF ပှၤသုးဖိ, ကသ့ၣ်နၢၣ် LPDF ပှၤသုးဖိ, Special Revolution Force LPDF ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ယ့မးပ့ၣ်ကီၢ်ရ့ၣ် ယ့မးပ့ၣ်ကီၢ်ဆၣ် ဘၣ်ဘှ့ သုးမီၤစိရိၤအတၢ်မဲာ်ချံအသဝီ သုးမီၤစိရိၤအပှၤသုးဖိအိၣ်တၢ်လီၢ်ကဝီၤန့ၣ် အ့ဖ့လါထီၣ် 12 သီ 13 သီ ဟါခီ 6 နၣ်ရံၣ်ဒီးတုၤလၢမုၢ်နၤခီ 7 နၣ်ရံၣ် မံးနံး 30 ဆၢကတီၢ် ဆ့နွ့တိနံၤ PDF ပှၤသုးဖိ, ဒၣ်မ့ၢ်သုးရ့ၣ် 29 ပှၤသုးဖိ, ဒၣ်မ့ၢ်သုးရ့ၣ် သုးဒ့ခံပှၤသုးဖိ, BNRA ပှၤသုးဖိ, Black Dragon Attack Force အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. အ့ဖ့လါထီၣ် 13 သီ ဟါခီ 4 နၣ်ရံၣ်ဆၢကတီၢ် ဘၣ်ဘှ့ သုးမီၤစိရိၤအတၢ်မဲာ်ချံ အိၣ်အသုးတၢ်လီၢ်ကဝီၤဒီးအပှၤသုးဖိအတၢ်မဲာ်ချံသ့ၣ်တဖၣ်န့ၣ် Black Widow Fighter အပှၤသုးဖိ, AK ပျောက်ကျား အပှၤသုးဖိ, FPGA ပှၤသုးဖိ, SPTF အပှၤသုးဖိ, အနဝက အပှၤသုးဖိ, မျိုးဆက်သစ် ပျောက်ကျား အပှၤသုးဖိ, တူမီးတပ်ဦး PDF အပှၤသုးဖိ, ချင်းတွင်းမြစ် Division အပှၤသုးဖိ, ကျိဖးဒိၣ်အဖုကရၢအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ခးဝဲလၢ 60 မမ, 80 မမ, drone တ့ၢ်လီၤဝဲမ့ၣ်ပိၢ်သ့ၣ်တဖၣ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အ့ဖလါထီၣ် 13 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 44 ဂၤ, ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢမါဒလ့ကီၢ်ဒိၣ် မြင်းခြံကီၢ်ဆၣ်ကိးညါပူၤတဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.